ပဆၢဂ့ၤဆၢဝါလိာ်သကိးပသးကိးဂၤဒဲး လၢဂီၤလၢဂ့ၤကိးဂၤဒဲးန့ၣ်လီၤ. ဒ်န့ၣ်အသိး ပဒီပုၢ်ဝဲၢ်သ့ၣ်တဖၣ် လၢအိၣ်ဝဲဒၣ်လၢတၢ်လီၢ်အါပူၤအါတီၤဒီးဘူၣ်သကိးဘါသကိးတၢ်ဒီးပှၤ လၢတဂီၤညါအံၤဂီၤတၢၢ်သၢတၢ်ဘူၣ်တၢ်ဘါ တနီၤနီၤအဂီၢ်ဒ်ကမ့ၢ်ဒၣ်ဟါခီ တၢ်ဘူၣ်တၢ်ဘါသ့ၣ်တဖၣ်ကိးဂၤဒဲးစ့ၢ်ကီး ဆၢဂ့ၤဆၢဝါလိာ်ပသးကိးဂၤဒဲး နံၤလၢအဂ့ၤ ဟါလၢအဂ့ၤ နၤလၢအဂ့ၤ ဒိၣ်ကတၢၢ် မ်ယွၤဒီးယ့ၣ်ၡူးခရံာ် အဘျုးအဖှိၣ်ဒိးဘၢပဝဲသ့ၣ်တဖၣ် လၢပဃုကစၢ်ယွၤဒီးပာ်လီၤယွၤလၢပမဲာ်ညါတထံၣ်ဃီကိးဂၤဒဲးန့ၣ်တက့ၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. တနံၤညါအံၤ ကစၢ်ယွၤအကလုၢ်ကထါ လၢကတိၤတၢ်ဒီးပဝဲသ့ၣ်တဖၣ် ပာ်ကစၢ်ယွၤအသးအဂီၢ်န့ၣ် ဒ်မုၢ်ကပပှၤပပုၢ်ဒ့ခွါသရၣ်ဟ့ၣ်သါ ဖးထီၣ်ဝဲဒၣ် အိးထီၣ်ယမဲာ်တက့ၢ်, ဒီးယကထံၣ်ဘၣ်တၢ်လီၤလး လၢနတၢ်သိၣ်တၢ်သီအပူၤလီၤ. တနံၤညါအံၤ ပကမၤလိသကိးတၢ်ဂ့ၢ် လၢပခံန့ၢ်သကိးသးတၢ်ဂံၢ်တၢ်ဘါအဂီၢ်န့ၣ် ကိၣ်တီ မ့ၢ်ဝဲဒၣ် အိးထီၣ်ယမဲာ်, အိးထီၣ်ယမဲာ်. တနံၤညါအံၤ တၢ်အိၣ်ဖှိၣ် တၢ်ကရၢကရိ ပဝဲသ့ၣ်တဖၣ် ပလိၣ်ဘၣ်ဝဲဒၣ်အမ့ၢ် ဖွင့်သင်တန်း အဃိန့ၣ် ပှၤမၤဝဲဒၣ် တၢ်မၤလိသ့ၣ်တဖၣ် ဒ်သိးတၢ်မူထီၣ်ဂဲၤထီၣ်ကမၤအသးအသိးန့ၣ် တနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လိၣ်စ့ၢ်ကီးဒၣ် ကစၢ်ယွၤကဘၣ်အိးထီၣ်န့ၢ်ပမဲာ်န့ၣ်လီၤ. မ့ၢ်တအိးထီၣ်န့ၢ်ပမဲာ်န့ၣ် ဟဲဝံၤက့ၤ က့ၤဝံၤဟဲ တၢ်လီၤဆီတမၤအသးဘၣ်လီၤ. ယတဲ အမ့ၢ် ဖွင့်သင်တန်း မး ယသ့ၣ်နီၣ်ယတံၤသကိးသရၣ်တဂၤ အဝဲဒၣ်ဖျိထီၣ်လံာ်စီဆှံကၠိဒီး ပှၤတဲအီၤ နကလဲၤမၤတၢ်မၢဖိလၢကစၢၢ်ခိၣ်တၢ်လီၢ်တတီၤဧါ. အဝဲဒၣ်စံးဝဲဒၣ် ဖဲကစၢ်ယွၤဆှၢလီၤယၤအလီၢ်လီၤ. ဒီးလဲၤဝဲဒၣ် လဲၤဝဲဒၣ်န့ၣ် ပှၤကစၢၢ်ခိၣ်ဖိ ပှၤယိယိဖိသ့ၣ်တဖၣ် တၢ်လၢပှၤကစၢၢ်ခိၣ် လၢအဝဲသ့ၣ်တတုၤအိၣ်ဒီးဝ့ၢ်သ့ၣ်တဖၣ်န့ၣ် မ့ၢ်တၢ်တခါလၢအဝဲသ့ၣ် တကူးပူဝဲဒၣ် Barbie ဒီးပှၤကစၢၢ်ခိၣ်မုၢ်တကျါန့ၣ်မ့ၢ် အကူ Barbie တကူ Barbie ဒီး အဝဲဒၣ်က့ၤပတသ့ၣ်ညါကီး နာ်က့လီၤန့ၣ် တဲဒၣ်သးလဲၤလီၤတၢ်သိၣ်လိတတီၤန့ၣ် ဝဲ သးလဲၤလီၤတၢ်သိၣ်လိယံာ်ဒီးဘျီန့ၣ် အဝဲသ့ၣ်မ့ၢ်ထံၣ်သးန့ၣ် နှုတ်ဆက်သးသရၣ် ဂီၤလၢအဂ့ၤ သကိးဟါလၢအဂ့ၤ သးကွၢ်ဆင်ပြေ ဘၣ်ဆၣ်ဖဲအဝဲသ့ၣ်လဲၤလုၢ်ထံန့ၣ် ဖဲအဝဲသ့ၣ်လဲၤလုၢ်ထံန့ၣ် အဝဲသ့ၣ်မ့ၢ်အိၣ်လၢထံကျါမ့ၢ်ထံၣ်သးလီၤ ဂဲၤဆၢထၢၣ် နှုတ်ဆက်သးသရၣ်ဧၢ နံၤလၢအဂ့ၤဘျီ သးကွၢ်အိၣ်လၢထံကျါဘျီ တဘျီဘျီသးလၢသကြၢးထံၣ်သ့ၣ်တဖၣ်သးထံၣ်အီၤ တနီၤနီၤအပိာ်မုၣ်စ့ၢ်ကီးဒ်လီၤ အဝဲသ့ၣ်လုၢ်ထံ ပသ့ၣ်ညါပှၤကစၢၢ်ခိၣ် အဝဲသ့ၣ်လုၢ်ထံန့ၣ် အီကံန့ၣ်ပထံၣ်ဒီးတဆီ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 တုၤလၢတၢ်ဖီခိၣ်မး ပာ်ထီၣ်ဝဲဒၣ်ဒ်န့ၣ် နှုတ်ဆက်သးဒ်လီၤ သးကွၢ်တဂ့ၤဘၣ် ဖဲန့ၣ်သးဟ့ၣ်ဝဲသ့ၣ် တၢ်လၢမ့ၢ်လုၢ်ထံန့ၣ် ပိာ်ခွါပကဘၣ်ကူ Barbie အန့ၣ်ဘၣ်ပမ့ၢ် နှုတ်ဆက်သး အဆင်ပြေ ဖဲန့ၣ်န့ၣ် သးမၤန့ၢ်အီၤတၢ်သိၣ်လိတခါ ဒ်သိးအဝဲသ့ၣ် မ့ၢ်လုၢ်ထံကသ့ကူဝဲဒၣ် Barbie ဒီးသးသိၣ်လိအီၤဒီးအဝဲသ့ၣ် မၤဝဲဘၣ်ကကနန အမ့ၢ်ဖှ့ၣ်နီၣ်ကိးဂၤဒဲးလီၤ. ဒီးသးဟဲက့ၤလၢဝ့ၢ်တကူၣ်ဒီး သးက့ၤထီၣ် တၢ်လီၤဆီလၢ တၢ်မၤအသးစးထီၣ်လၢအဝဲသ့ၣ်တၢ်သိၣ်လိအဝံၤန့ၣ် သးက့ၤတုၤလၢဟံၣ်န့ၣ် သးသိၣ်လိသုမ့ၢ်လုၢ်ထံသုဘၣ်ကူ Barbie သးပာ်သု Barbie ဖဲအံၤ ဖဲန့ၣ်န့ၣ် သးက့ၤတုၤန့ၣ် တၢ်လီၤဆီဘၣ်သးခါ တၢ် Barbie ဒွဲၣ်သးဃုတဘၣ်လၢၤ သးဃုတဘၣ်လၢၤ အဃိသတးန့ၣ် သးသံကွၢ် ဟ့ၣ် ဒီး ယ Barbie ဒွဲၣ် တဲသရၣ်မုၣ်ကတဂၤလုၢ်ထံဟဲဟံးဝဲဒၣ် လဲၤသံကွၢ်လဲၣ် ဒီး Barbie အီၤ တဲမုၣ်ကတဂၤဆဲးဆံ လၢ Barbie ပှၤတရံးဒီတရီၣ်တၢ်က့ၤကွံာ်တပူၤလၢၤ. အဃိသတးန့ၣ် တနံၤအံၤပဝဲသ့ၣ်တဖၣ်စ့ၢ်ကီးန့ၣ် လိၣ်ဝဲဒၣ် တၢ်ဟဲစိာ်မဲာ်စိာ်နါ လၢတၢ်အိၣ်လၢကစၢ်ယွၤအမဲာ်ညါ အဂ့ၢ်ဒ်လဲၣ်, တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤမ့ၢ်တအိးထီၣ်န့ၢ်ပမဲာ်ဒ်တသ့ဘၣ်. အဃိသတးန့ၣ် တနံၤအံၤပကမၤလိသကိးတၢ်ဂ့ၢ်ခံထံၣ်လီၤ. လၢလံာ်စီဆှံတဆၢအံၤအဖီခိၣ်န့ၣ် တၢ်ဂ့ၢ်တထံၣ်လၢပအဲၣ်ဒိးမၤလိဒီးတိၢ်န့ၢ်ဒီးမူထွဲအဂီၢ်န့ၣ် မ့ၢ်ဝဲဒၣ် ယွၤ အိးထီၣ်န့ၢ်ယမဲာ်တက့ၢ်. လၢယွၤအတၢ်အၢၣ်လီၤအိၣ်ဒီးအစိကမီၤအဃိလီၤ. တနံၤညါအံၤ ယွၤအတၢ်အၢၣ်လီၤအိၣ်ဒီးအစိကမီၤ ဒ်သိးပဝဲသ့ၣ်တဖၣ် ပကထံၣ်အဂီၢ်န့ၣ် ပလိၣ်ဘၣ်ကစၢ်ယွၤကအိးထီၣ်န့ၢ်ပမဲာ်န့ၣ်လီၤ. 119 အဆၢဖိ 18 တဲဝဲဒၣ်န့ၣ်လီၤ. ဒ်သိးယကထံၣ်နတၢ်အၢၣ်လီၤအီလီၤ လၢအအိၣ်ဒီးတၢ်လီၤလးန့ၣ်လီၤ. အဃိန့ၣ်တနံၤညါအံၤ ပှၤလၢအနာ်ဒီး မူထွဲဝဲကစၢ်ယွၤအကလုၢ်ကထါန့ၣ် မ့ၢ်တၢ်လီၤလးလၢပဝဲကိးဂၤဒဲးအဂီၢ်လီၤ. အဃိသရၣ်ဖးဒိၣ်တဂၤတဲဝဲဒၣ်ဒ်အံၤ, တၢ်လၢပှၤခရံာ်ဖိန့ၣ် တၢ်အရ့ဒိၣ်ကတၢၢ် မ့ၢ်ဒၣ်တၢ်စူၢ်တၢ်နာ်ခရံာ်န့ၣ်လီၤ. ဘၣ်ဆၣ်တနံၤညါအံၤ ပျဲၢ်ဘီၣ်သ့ၣ်တဖၣ် ကိးလီၤသးလၢ ပှၤစူၢ်က့ၤနာ်က့ၤခရံာ်, ဘၣ်ဆၣ်ဘါထုကဖၣ်ဒီးအသးဒ့ဒီ, မၤတၢ်တခါဂ့ၤတခါဂ့ၤအသးဒ့ဒီအဃိန့ၣ် သးဆီတလဲကွံာ်အမံၤ တဲဝဲဒၣ် ယုံကြည်သော မယုံကြည်သူများ, နာ်ဒ်နာ်ကစၢ်ယွၤ, ဘၣ်ဆၣ်အသးဒ့ဒီလၢကစၢ်ယွၤအဖီခိၣ်န့ၣ်လီၤ. အဃိန့ၣ်တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လံာ်စီဆှံတဲဒၣ်ပဝဲသ့ၣ်တဖၣ်ဒ်လီၤ. တမ့ၢ်ထဲကစၢ်ယွၤမၤတၢ်အၢၣ်လီၤဒီးမိၢ်ပၢ်လၢပျၢၤသ့ၣ်တဖၣ်ဘၣ်. ယွၤမၤတၢ်အၢၣ်လီၤဒီးပှၤလၢအနာ်အီၤကိးဂၤဒဲးန့ၣ်လီၤ. အဃိတနံၤညါအံၤန့ၣ် ပဝဲလၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ် နဟဲလၢကစၢ်ယွၤအမဲာ်ညါလံ. တၢ်လၢနအိၣ်ဒီးတၢ်နာ်အတၢ်ဃံးန့ၣ် ကစၢ်ယွၤကမၤလၢထီၣ်ပှဲၤထီၣ်ဝဲဒၣ်လီၤ. ပကဟံးန့ၢ်လံာ်စီဆှံခီၣ်တဃာ်တၢတဒ့ လၢအမ့ၢ်ဝဲဒၣ် လံာ်မၤကူးအဆၢဒိၣ် 10 အဆၢဖိ 45, 46 တုၤလၢ 52 န့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်တခါ လၢလံာ်မၤကူးအဆၢဒိၣ် 10 အဆၢဖိ 46, ကစၢ်ခရံာ် အဝဲဒၣ်ဟးလၢတၢ်လီၢ်ကိးထံကိးကီၢ်ဒဲးန့ၣ်လီၤ. တနံၤညါအံၤပဖး ပမ့ၢ်တပာ်သူၣ်ပာ်သးကစၢ်ယွၤ မ့ၢ်တအိးထီၣ်န့ၣ် ပမ့ၢ်အီကစၢ်ယွၤအိၣ်ဒီးဟးချံအဃိသတးဟးလီၤ. တမ့ၢ်ဘၣ်. အဝဲလဲၤတၢ်အလီၢ်န့ၣ်ကွၢ် တၢ်မနုၤသ့ၣ်တဖၣ်ပိာ်ထွဲဒီးအခံလဲၣ်. အဃိတဂီၤညါအံၤ ကစၢ်ယွၤဟဲအိၣ်သကိးပှၤဂီၤဂီၤ လၢထံၣ်ဝဲဒၣ် ပဝဲသ့ၣ်တဖၣ်အံၤတၢ်လိၣ်ဒီးပှၤလီၤ. အဝဲဒၣ်ပကထံၣ်ဘၣ်ဝဲဒၣ် လဲၤလၢတၢ်လီၢ်ကိးပူၤဒဲး တၢ်လီၢ်လၢအလဲၤတုၤလီၤန့ၣ် မၤဘျါတၢ် သိၣ်က့ၤသီက့ၤတၢ်, ဒီးပကထံၣ်ဘၣ်ဒၣ်လၢ အဝဲဒၣ် အတၢ်ဟ့ၣ်ခီဟ့ၣ်နီၤ တၢ်သိၣ်က့ၤသီက့ၤတၢ်မၤဘျါအံၤန့ၣ် ပထံၣ်ဘၣ်ဖဲအလဲၤဝဲဒၣ်အလီၢ်န့ၣ် အိၣ်ဝဲဒၣ်ကိးတီၤဒဲးလီၤ. အခီပညီန့ၣ် အဝဲဒၣ်တဟးဝဲဒၣ် ဒ်တၢ်မိၣ်ဟးအသးအသိးဘၣ်, လၢတၢ်လိၣ်အလီၢ်လဲၤဝဲဒၣ်လီၤ. ပကထံၣ်ဘၣ်ဖဲန့ၣ် လဲၤခီဝဲဒၣ်ယရံၣ်ဃိ လဲၤခီဝဲဒၣ်ယရံၣ်ဃိ, ဒီးပကထံၣ်ဘၣ်ဒၣ်အပျဲၢ်အဘီၣ်အါဂၤ လၢယရံၣ်ဃိန့ၣ် ပိာ်ထီၣ်ဝဲဒၣ်အခံ, ပှၤအိၣ်ဝဲဒၣ်တဂၤလၢလံာ်စီဆှံပာ်ဖျါဝဲဒၣ်လီၤ. ဘၣ်မနုၤအဃိပှၤအဂၤကစၢ် ကလုၢ်ကထါတပာ်ဖျါလဲၣ်. ဖဲပကထံၣ်ဘၣ်ဒၣ် စီၤတံၤမဲအဖိခွါ, စီၤဘၣ်တံၤမဲ အမဲာ်ဘျီၣ်အိၣ်ဝဲဒၣ်တဂၤလီၤ. အဝဲဒၣ်န့ၣ် မ့ၢ်ပှၤတဂၤ လၢယရံၣ်ဃိအကျဲန့ၣ် လုၢ်ဃာ်ဝဲဒၣ်ဒီးယၣ်, ဖိဘၢဃာ်ဝဲဒၣ်ဒီးအခိၣ်, ဒီးအဝဲဒၣ်ဃ့အီၣ်တၢ် လၢဝ့ၢ်ယရံၣ်ဃိအကျဲန့ၣ်လီၤ. ပှၤကွဲးတၢ်တဂၤ လၢအကွဲးလံာ်စီဆှံအခီပညီန့ၣ် စံးဝဲဒၣ်ဒ်အံၤ, လၢကျဲတဘိန့ၣ်အဖီခိၣ်န့ၣ် ပှၤမဲာ်ချံတထံၣ်တၢ် တမ့ၢ်ထဲစီၤဘၣ်တံၤမဲတဂၤဘၣ်. တနံၤညါအံၤ လံာ်စီဆှံဘၣ်မနုၤအဃိကွဲးဒၣ်စီၤဘၣ်တံၤမဲအဂ့ၢ်တဂၤလဲၣ်န့ၣ် ပကထံၣ်ဘၣ်ဝဲဒၣ် အဝဲဒၣ်မ့ၢ်ပှၤဒ်လဲၣ်. ဆ့ၣ်နီၤဃ့တၢ်လၢကျဲဃၢၤ ခီဖျိမဲာ်ချံတထံၣ်တၢ်အဃိဒီး အိၣ်လၢကျဲဃၢၤလီၤ နလဲၤအိၣ်ကျဲဃၢၤသးတဂ့ၤဘၣ်. ဒီးပကထံၣ်ဘၣ်ဒၣ် တုၤအနၢ်ဟူဝဲလၢအမ့ၢ်ပှၤနစၤရ့းဖိယ့ၣ်ၡူးဒီး အဝဲဒၣ်အမဲာ်ချံသးတထံၣ်တၢ်လီၤ အသးန့ၣ်အိးထီၣ်အသး တထံၣ်ဃီလီၤ. အဃိပမ့ၢ်ထံၣ်ဝဲဒၣ် ပှၤမဲာ်ချံတထံၣ်တၢ်သ့ၣ်တဖၣ် အဝဲသ့ၣ်အ memory ဂ့ၤမးဂ့ၤ နနိးစဲးပူအီၤတဘျီသ့ၣ်ညါဝဲလီၤ. ဒ်သိးပသရၣ်ဖ့လ့ၣ်န့ၣ် သိၣ်လိဘၣ်ဒၣ်ပှၤတဘျီလီၤ. ဘၣ်ဆၣ်မ့ၢ်နလဲၤနိးစဲးသရၣ် နၤန့ၣ်နမ့ၢ်အဲၣ်လီၤလၢ သ့ၣ်ညါတၢ်လီၤတံၢ်လီၤဆဲးလီၤ. အဃိန့ၣ် ပထံၣ်ဘၣ်ဝဲဒၣ် နၢ်ဟူဝဲဒၣ် ယ့ၣ်ၡူးခရံာ်အဂ့ၢ်ဘျီန့ၣ် အဝဲဒၣ်ကွၢ်ဝဲဒၣ်တၢ်လီၤဆီဒီးပှၤကမျၢၢ်သ့ၣ်တဖၣ်ဟးလၢကျဲလၢ နၢ်ဟူဝဲဒၣ်လၢကစၢ်ယ့ၣ်ၡူးခရံာ် ကဟဲဝဲဒၣ်လၢယရံၣ်ဃိကျဲလၢအဝဲဒၣ်အိၣ်ဝဲဒၣ်လၢအဃၢၤအံၤန့ၣ် ဖဲနၢ်ဟူပှၤဂီၢ်မုၢ်ဟဲဒီးကိးသတြီထီၣ်ဒီး အဝဲဒၣ်ကိးထီၣ်ဝဲဒၣ်တၢ်ကတိၤဒ်လဲၣ်. ပကကွၢ်အတၢ်ကတိၤလၢအကိးထီၣ်ဝဲဒၣ်, စီၤဒၤဝံးအဖိခွါ ယ့ၣ်ၡူးဧၢ, သူၣ်ကညီၤသးကညီၤစးယၤတက့ၢ်. မ့ၢ်အဝဲဒၣ်တသ့ၣ်ညါပဝဲနီတဘျီဘၣ် လၢအတၢ်အိၣ်မူပူၤန့ၣ် ဘၣ်ဆၣ်ပှၤဂၤတဲဝဲဒၣ်, ယ့ၣ်ၡူးန့ၣ်မၤဘျါက့ၤတၢ်, ယ့ၣ်ၡူးန့ၣ်မ့ၢ်ပှၤလၢအမၤမူထီၣ်က့ၤတၢ်, အဝဲဒၣ်နၢ်ဟူဝဲအဃိ ဖဲပှၤဂီၢ်မုၢ်သ့ၣ်တဖၣ်ဟဲဖျက်ဝဲဒၣ်ယရံၣ်ဃိကျဲန့ၣ် အဝဲဒၣ်ကိးထီၣ်ဝဲတဘျီဃီလီၤ, စီၤဒၤဝံးအဖိခွါ, တၢ်လၢပှၤအံၣ်စရ့လးဖိန့ၣ် အဝဲသ့ၣ်သ့ပာ်လုၢ်ပာ်ပှ့ၤဝဲဒၣ် ကစၢ်ယွၤမၤတၢ်အၢၣ်လီၤဒီးမိၢ်ပၢ်သ့ၣ်တဖၣ်အကျါန့ၣ်, ယ့ၣ်ၡူးလၢအဘၣ်ဃးဒီးစီၤဒၤဝံးန့ၣ် အဝဲဒၣ်ကိးထီၣ်ဝဲဒၣ်, စီၤဒၤဝံးအဖိခွါ ယ့ၣ်ၡူးဧၢ, သူၣ်ကညီၤသးကညီၤစးယၤတက့ၢ်. အဝဲတၢ်လၢအဘၣ်မၤန့ၣ်မၤဝဲလီၤ. အဃိတနံၤအံၤန့ၣ် တၢ်လၢပဘၣ်မၤမၤ, ထံဒိၣ်ဝဲဒၣ်တဘျီန့ၣ် ထံဒိၣ်ဝဲဒၣ်တဘျီဘျီ ထံကီၢ်လၢအဂၤသ့ၣ်တဖၣ်န့ၣ် အဝဲသ့ၣ်သ့ပာ်လုၢ်ပာ်ပှ့ၤထံဖိကီၢ်ဖိလီၤ. အဝဲသ့ၣ်ထံဒိၣ်တဘျီန့ၣ် မၢဒူဖိသဝီဖိရွှေ့ခဲလၢာ်ခဲဆ့, ထိးကးန့ၢ်ဝဲဒဲသ့ၣ်တဖၣ်ခဲလၢာ်ခဲဆ့, တဒ်သိးပထံပကီၢ် ဖဲန့ၣ်န့ၣ် ကဘီယူၤန့ၣ်ဟးလူၤကွၢ်ဝဲဒၣ်မ့ၢ် မတၤကအိၣ်တ့ၢ်ဒ်လဲၣ်, မတၤကအိၣ်တ့ၢ်ဒ်လဲၣ်. ဖဲန့ၣ်ထံၣ်ဝဲဒၣ်လၢခးမူဖီခိၣ်န့ၣ်ထွံၣ်အိၣ်တဒု helicopter န့ၣ်စံၣ်လီၤဝဲဒၣ်, စံၣ်လီၤဝဲဒၣ်ဒီးပှၤမၤစၢၤတၢ်တဂၤ စံၣ်လီၤလၢပျံၤကီကီခဲခဲလၢထွံၣ်တဒုအဃိန့ၣ်, ဒီးလဲၤဒီးမံတဲလၢဖုၣ်န့ၣ် ဟဲက့ၤဟံးထီၣ်ဝဲဒၣ်ထွံၣ်တဒု ဒီးပှၤဒိဝဲဒၣ် live ပှၤကိးဂၤဒဲးကွၢ်ဝဲဒၣ် အံၤ လီၤကမၢကမၣ်လီၤ. ဖဲန့ၣ်န့ၣ်ထွံၣ်ဝဲ, တမ့ၢ်အကစၢ်ဘျီ, ပှၤမၤစၢၤတၢ်န့ၣ် မၤတသ့ၣ်ညါဝဲန့ၣ် တၢ်လဲၤဖီၣ်ထီၣ်ဘျီ အံၣ်တတလုာ်နၤဝဲဒၣ်အစုတခီအံၤ, အံၣ်ဝဲဒၣ်အစုန့ၣ် ပှၤမၤစၢၤတၢ်တဂၤဟဲက့ၤစိာ်ဒီးတုၤလၢကဘီယူၤဖီခိၣ် တုၤလၢဟဲက့ၤစံၣ်လီၤလၢ media အမဲာ်ညါဘျီတဲ, တမ့ၢ်ဘၣ်ထွံၣ်လၢနလဲၤမၤစၢၤဒု တမ့ၢ်ကီနထွံၣ်အိၣ်ဘူးဘၣ်မနုၤနလဲၤမၤစၢၤလဲၣ် ဒီးအံၣ်ပသ့နစုဘၣ်မနုၤနတပျၢ်လီၤလဲၣ်. တၢ်ကတိၤလၢအဝဲဒၣ်ကတိၤတဲ ထွံၣ်မၤထွံၣ်တၢ်မၤလီၤ. ယဲစ့ၢ်ကီးယဘၣ်မၤယတၢ်မၤလီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် တၢ်လၢပမၤအီၤသ့ ပဘၣ်မၤန့ၣ်လီၤ. အဃိသတးန့ၣ် တနံၤညါအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါ ပှၤစူၢ်က့ၤနာ်က့ၤတၢ်ကိးဂၤဒဲး လၢပအိၣ်လၢကစၢ်ယွၤအမဲာ်ညါအံၤန့ၣ် တၢ်ကမၤမ့ၢ်အစးသးဒ်လဲၣ်ဒ်လဲၣ်က့ ပတဲအဘူးကတၢၢ်ညီမီၢ်န့ၣ် မ့ၣ်အူပံာ် အ့အ့ဆ့ဆ့လီၤ. ဝဲပလဲၤခီဖျိတ့ၢ်အနံၣ်တဖၣ်အနံၣ်လံ. မဲာ်ညါန့ၣ် ပစးထီၣ်ဝဲဒၣ် dawn prayer ဆၢကတီၢ်န့ၣ် ပမ့ၢ်ကတဲာ်ကတီၤဃာ်ပသးခဲလၢာ်ခဲဆ့ ဒီးပမ့ၢ်တဲပပုၢ်ခံဂၤန့ၣ် ကဲတနံၤအံၤ ready လံ ပဝဲသ့ၣ်တဖၣ်ပစးထီၣ်လွဲၢ်ဝဲဒၣ် dawn prayer line န့ၣ် မ့ၣ်အူမံတပံာ်ဒီး connection ဟးဂီၤ, connection မံထးဂီၤ တၢ်ကီတၢ်ခဲတမံၤကအိၣ်တမံၤမၤသး, စးထီၣ်ဖဲန့ၣ်ဘျီန့ၣ် ကိးမုၢ်ဂီၤဒဲး တချုးလၢ dawn prayer စးန့ၣ် ချံလီၤခီၣ်လီၤ. ဒီးတုၤခဲအံၤထံၣ် ချံလီၤခီၣ်လီၤ. အဃိတနံၤညါအံၤ မ်ပကချံလီၤဒၣ်ပခီၣ်ထဲကစၢ်ယွၤတဂၤအမဲာ်ညါတက့ၢ်. ပှၤလၢအချံလီၤခီၣ်လၢကစၢ်ယွၤအမဲာ်ညါန့ၣ် ကစၢ်ယွၤတဟ့ၣ်ချံလီၤခီၣ်လၢပှၤကညီကဒဲကဒဲအမဲာ်ညါဘၣ်. အဃိတနံၤအံၤပဝဲသ့ၣ်တဖၣ် ပစံးဘျုးကစၢ်ယွၤဒိၣ်မး လၢတၢ်အိၣ်သးဒ်လဲၣ် တၢ်ကမၤမဆါသးဒ်လဲၣ် တၢ်မ့ၢ်တမုာ်လၢၤနာ်က့ ကစၢ်ယွၤန့ၣ်နၢ်ဟူ ဆၢဒိၣ် 1 ဆၢဖိ 7 တဲဝဲဒၣ်ဒ်လဲၣ်, ယွၤမ့ၢ်တၢ်ဂ့ၤလီၤ. မ့ၢ်တအိၣ်တၢ်အိၣ်တဖျၢၣ် လၢတၢ်ကီတၢ်ခဲမုၢ်တနံၤလီၤ. ယွၤသ့ၣ်ညါ ပှၤလၢအသန့ၤသးလၢအီၤလီၤ. အဃိန့ၣ် ပကထံၣ်ဘၣ်စီၤဘၤတံမဲ ကိးထီၣ်ဝဲဒၣ် တၢ်လၢအမၤဝဲသ့ ကိးထီၣ်ဝဲဒၣ်လီၤ. စီၤဒၤဝံးအဖိခွါ ယ့ၣ်ၡူးဧၢ, သူၣ်ကညီၤသးကညီၤစးယၤတက့ၢ်. ဖဲန့ၣ်ပှၤအိၣ်လၢအဃၢၤ ကဒဲကဒဲ လၢအမ့ၢ်ဒၣ်ပှၤဃ့အီၣ်တၢ်, ပှၤမဲာ်တထံၣ်တၢ်ဒ်သိးအီၤ, ပှၤလၢအလဲၤထီၣ်က့ၤလီၤသ့ၣ်တဖၣ်န့ၣ် တဲဝဲဒၣ်, ကိးတဂ့ၤ, တၢ်မနုၤမးအဘျုးတအိၣ်ဘၣ်. နတသ့ၣ်ညါပူအီၤနီတဘျီ အက့ၤအိၣ်ဒၣ်ဟဲဖျါဒၣ် ဝ့ၢ်ယရံၣ်ဃိလီၤအဃိသတးန့ၣ်, ကိးတဂ့ၤ, အိၣ်ဘှံး. တနံၤညါအံၤဟီၣ်ခိၣ်ဘၣ်အသးလၢပကအိၣ်ဘှံးသုသ့ၣ်ညါ, ဘါထုကဖၣ်လၢတဂ့ၤ, တၢ်တလီၤဆီဘၣ်န့ၣ်, သးဝံၣ်လၢယွၤတဂ့ၤ, တၢ်တလီၤဆီဘၣ်န့ၣ်, အိၣ်စ့ၢ်ကီးမုာ်မုာ်ခုၣ်ခုၣ် တမ့ၢ်ဘၣ်. တနံၤညါအံၤစီၤဘၤတံမဲ လံာ်စီဆှံကွဲးဝဲဒၣ်မ့ၢ်ပှၤတဂၤအံၤ, လၢလံာ်စီဆှံကြၢးကွဲးဝဲဒၣ်စ့ၢ်ကီးန့ၣ်လီၤ. အဝဲဒၣ်အမဲာ်မ့ၢ်တထံၣ်တၢ်ဘၣ်ဆၣ် အသးဃီန့ၣ်ထံၣ်တၢ်နၢ်ဟူ. အဃိသတးန့ၣ် ပှၤအါဂၤဒူကလိၤလၢကိးထီၣ်ဝဲဒၣ်ခရံာ်န့ၣ်လီၤ. အဃိတနံၤညါအံၤ ပှၤကိးထီၣ်ဝဲဒၣ်ခရံာ်အဃိ ပှၤမ့ၢ်ဒူကလိၤကဒူမစါ, ပဘါယွၤအဃိ ပှၤမ့ၢ်တဲပှၤဒ်ကတဲမစါ, မ့မ့ၢ်တခီအဝဲဒၣ်လံာ်စီဆှံတဲဝဲဒၣ်ဒ်လဲၣ်, ဒ်သိးအကအိၣ်ဘှီၣ်ကလာ်ဘၣ်ဆၣ်ဒီး အဝဲဒၣ်ကိးပသူထီၣ်ဒိၣ်န့ၢ်ဒံးအလီၢ်လီၤ. တနံၤညါအံၤ နဘါယွၤအါထီၣ်ကစီဒီလၢတၢ်အိၣ်သးအဖီခိၣ် တနံၤညါအံၤလၢတၢ်အိၣ်သးအဖီခိၣ်မ့ၢ် နစံးထီၣ်ပတြၢၤကစၢ်ယွၤအါထီၣ်ကစီဒီဧါ. အဝဲဒၣ်တဲဒၣ်မၤဝဲအါန့ၢ်ဒံးအန့ၣ်တက့ၢ်. စီၤဒၤဝံးအဖိခွါဧၢ, ယဆိကမိၣ်အဂံၢ်ဘါအိၣ်ကီးကီလၢာ်လၢာ်ဆ့ဆ့လီၤ. သူၣ်ကညီၤသးကညီၤစးယၤတက့ၢ်. ဖဲန့ၣ်ကစၢ်ခရံာ်အိၣ်ကတီၢ်တုၤကနၣ် လဲၤ, လဲၤကိးပှၤတဂၤန့ၣ် ယဖးလံာ်စီဆှံဒီး study တၢ်လၢလံာ်စီဆှံန့ၣ် study ပျီမၤပျီ အဃိမနၤကစၢ်ကတိၤတၢ်ဒီးလၢတၢ်ဂ့ၢ်တခါလၢဂီၤခီတနၣ်ရံၣ်မး ပျီမၤပျီ ဖဲန့ၣ်တဲဝဲဒၣ်ဒ်လဲၣ်, ပှၤလဲၤကိးတၢ်တဂၤတဲဒၣ်ဒ်လဲၣ်, တဲဝဲဒၣ် ပာ်နသးခူတလ့ၢ်တက့ၢ်. ကစၢ်စံးနၤ ဟဲ. အခီပညီန့ၣ် တနံၤညါအံၤ ပဝဲသ့ၣ်ကိးဂၤဒဲး နကကိးဘၣ်ဒၣ်ကစၢ်ခရံာ်ခံဘျီလီၤ. ခံဘျီလီၤဖဲန့ၣ် အဝဲကိးခံဘျီ, ဘၣ်ဆၣ် ကစၢ်နၢ်ဟူအတၢ်ကိးဘျီဘၣ်မလဲၣ်. ကစၢ်ကိးက့ၤအီၤ ဖဲပှၤလၢအလဲၤကိးတၢ်တဲ ဒီးစံးဘၣ်အီၤ ပာ်နသးခူတလ့ၢ်တက့ၢ်. မပူၤန့ၣ်, သခင်ခရစ်တော် သင်ခေါ်သော ခရစ်တော်က သင့်ကို ခေါ်နေပြီ. တနံၤညါအံၤ အရ့ဒိၣ်လၢနကိးကစၢ်ယွၤလၢ အအိၣ်ဒီးတၢ်စံးဆၢလၢကကိးက့ၤနၤ, ဖဲန့ၣ်တဲအဝဲပဲကွံာ်ယၢ်တဘျီဃီ ဒီးလဲၤလၢကစၢ်ခရံာ်အအိၣ် လၢတၢ်သူၣ်စၢၢ်ဆၢသးစၢၢ်ဆၢန့ၣ်လီၤ. တမ့ၢ်လဲၤကၢၢ်ခုကၢၢ်ခုဘၣ်, လဲၤတိၢ်ဆိးတိၢ်ဆိးတမ့ၢ်ဘၣ်, လဲၤဝဲဒၣ်ဂဲၤဆၢထၢၣ် အဝဲကိးထီၣ်နၤလံန့ၣ် အဝဲဒၣ်လဲၤဝဲဒၣ် လၢတၢ်သူၣ်ခုသးခုပဲကွံာ်အယၢ်, ဒီးပဲကွံာ်ဝဲဒၣ်အတၢ်မ့ၢ်တၢ်ခဲလၢာ်ဒီးလဲၤဆၢထၢၣ်ဒီးလဲၤဆူယ့ၣ်ၡူးအအိၣ်လီၤ. ကစၢ်ခရံာ်သံကွၢ်အီၤ, ယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ဘၣ်နသးလၢယကမၤန့ၢ်နၤ မနုၤတမံၤလၢနကိးထီၣ်ယၤလဲၣ်. အဝဲဒၣ်ကိးဝဲဒၣ်န့ၣ် အတၢ်စံးဆၢအိၣ်ဘံသး တဲဒၣ်, ယကစၢ်ဧၢ, မ်ယထံၣ်ထီၣ်တၢ်တက့ၢ်. တနံၤညါအံၤတၢ်လၢအဝဲသးလီဝဲဒိၣ်ကတၢၢ်လီၤ. အဃိန့ၣ် ပှၤလၢအကွဲးတၢ်သးဝံၣ်အါကတၢၢ်လၢလံာ်စၢ်ဝံၣ်ပူၤလၢပသးဝံၣ်အိၣ်အပူၤ ဃီကယၤဘျဲၣ်ဝဲဒၣ် လၢအမ့ၢ်ဒၣ် Fanny Crosby ပှၤသံကွၢ်နကွဲးပသံတၢ်သးဝံၣ်ထဲအံၤ နမဲာ်ချံတထံၣ်တၢ်, တၢ်လၢနဆၢထံၣ်ဘၣ်အီၤအဆိကတၢၢ်န့ၣ်မတၤလဲၣ်. တဲယမဲာ်ချံမ့ၢ်ထံၣ်လီၤတၢ်အဆိကတၢၢ်လၢယက့ၤတုၤမူခိၣ်န့ၣ် ပှၤလၢယဆၢထံၣ်အီၤမ့ၢ်ခရံာ်လီၤ. အဃိသတးအဝဲကွဲးတၢ်သးဝံၣ်ကဲန့ၣ် ပကထံၣ်ဘၣ်ဝဲဒၣ်. အဃိန့ၣ် တနံၤအံၤပကထံၣ်ဘၣ်ဝဲဒၣ်ဖဲန့ၣ် ကစၢ်ခရံာ်စံးအီၤ ဒီးယ့ၣ်ၡူးစံးဘၣ်အီၤ, လဲၤတၢ်တက့ၢ်. မဲာ်ချံတထံၣ်ဒံးဘၣ်. လဲၤတၢ်, နာ်ဝဲဒၣ်ကစၢ်ယွၤအတၢ်ကတိၤန့ၣ်လီၤ. တထံၣ်ဒံးဘၣ်, လဲၤအိၣ်လၢကစၢ်မဲာ်ညါ, လဲၤတၢ်တက့ၢ်. အခီပညီန့ၣ် ကစၢ်ခရံာ်မၢအလဲၤတၢ်, ဘၣ်ဆၣ်တထံၣ်တၢ်ဒံးဘၣ်. ဒီးနတၢ်နာ်အုၣ်က့ၤခီၣ်က့ၤလံနၤလံ. ဒီးပထံၣ်ဘၣ်ဝဲဒၣ်, အဝဲထံၣ်ထီၣ်တၢ်တကီၢ်ခါ, ဒီးပိာ်ထီၣ်ယ့ၣ်ၡူးအခံလၢကျဲန့ၣ်လီၤ. ပှၤအါဂၤဆၢပိာ်ယ့ၣ်ၡူးအခံ, ပှၤအါဂၤဆၢလဲၤတၢ်ဒီးယ့ၣ်ၡူးလၢအိၣ်ဝဲဒၣ်လၢကျဲကပၤဒ်သိးမဲာ်တထံၣ်တၢ်အါဂၤလီၤ. ဘၣ်ဆၣ်အဝဲသ့ၣ်တနာ်ဝဲ, ဒီးကစၢ်ယွၤတအိးထီၣ်အမဲာ်ဘၣ်. အဃိပဝဲပအိၣ်လၢကစၢ်ယွၤအမဲာ်ညါအါမးလီၤ. ဘၣ်ဆၣ်တနံၤညါအံၤ နမ့ၢ်နာ်ကစၢ်ယွၤအတၢ်အၢၣ်လီၤ လီၤတံၢ်လီၤဆဲး, တနံၤညါအံၤ နကဒိးန့ၢ်တၢ်အိးထီၣ်နတၢ်ထံၣ် လၢနတၢ်လဲၤတၢ်ဒီးကစၢ်ယွၤန့ၣ်လီၤ. အဃိန့ၣ် တၢ်နီၤဖးတၢ ပမၤလိန့ၢ်တၢ် လၢစီၤပၤတံၤမဲအိၣ်တၢတထံၣ်န့ၣ် အဝဲဒၣ်အိၣ်ဒီးတၢ်နာ်လၢအုၣ်က့ၤခီၣ်က့ၤအီၤသ့လီၤ. ကစၢ်ယွၤထံၣ်ဝဲဒၣ်ပှၤတဂၤအံၤဒုး နာ်ယၤ လၢယမၤတၢ်ဒီးအီၤသ့န့ၣ်လီၤ. တနံၤညါအံၤ မ်ပနာ်ကစၢ်ယွၤ လၢယွၤမၤသကိးတၢ်ဒီးပှၤသ့ တၢ်သံကွၢ်တခါအံၤသံကွၢ်ထီဘိလီၤ. မၤက့ၤသိၣ်လိဖိသၣ်သ့ၣ်တဖၣ်စ့ၢ်ကီး တဲအီၤ မ့ၢ်သုနာ်ကစၢ်ခရံာ်လီၤတံၢ်ကစီဒီး တဲအါ ကစၢ်ခရံာ်နာ်လီၤတံၢ်လီၤ. မ့ၢ်စ့ၢ်ကီးကသံကွၢ်ကဒီးသု ကစၢ်ခရံာ်နာ်သုသ့ကစီဒီး အိၣ်ဘှီၣ်ခဲလၢာ်, ပ့ၤတံၢ်ဃာ်ထးခိၣ်ခဲလၢာ်ခဲဆ့, မ့ၢ်စဲဃဲးလီၤ. တနံၤအံၤဒ်နနာ်ခရံာ်အသိး မ့ၢ်ခရံာ်နာ်နၤဘူးကစီဒီ လၢနတၢ်အိၣ်မူပူၤဧါ. အအံၤမ့ၢ်တၢ်လၢအရ့ဒိၣ်. ခံခါတခါန့ၣ် အဝဲသ့ၣ်ညါဝဲဒၣ် စီၤဒၤဝံးအဖိခွါယ့ၣ်ၡူးအံၤ လီၤတံၢ်လီၤဆဲးလီၤ. အတၢ်ကိးထီၣ်ခံဘျီလၢာ် ပထံၣ်ဘၣ်ဝဲဒၣ် မ့ၢ်တၢ်လၢအသ့ၣ်ညါဝဲဒၣ် ကစၢ်ခရံာ်လီၤတံၢ်လီၤဆဲး လၢဟဲလီၤဝဲဒၣ်လၢစီၤဒၤဝံးအတုၤန့ၣ်လီၤ. သၢခါတခါန့ၣ် တမ့ၢ်ထဲပှၤအံၤနာ်တၢ်လၢအထးခိၣ်ဘၣ်. မ့မ့ၢ်တခီ မူထွဲဝဲဒၣ်တၢ်နာ်အံၤခံ ဖဲကစၢ်ခရံာ်တဲလဲၤတၢ် တထံၣ်ဒံးဘၣ်, ဘၣ်ဆၣ်လဲၤတၢ် ဒီးအတၢ်နာ်အုၣ်က့ၤခီၣ်က့ၤအီၤန့ၣ်လီၤ. တၢ်ဂ့ၢ်ခံထံၣ်တထံၣ် ဒီးအကတၢၢ်တထံၣ် လၢပဝဲသ့ၣ်တဖၣ်ပကဟံးန့ၢ်သကိး သးတၢ်ဂံၢ်တၢ်ဘါန့ၣ် ယွၤမ့ၢ်တအိးထီၣ် မတၤမးထံၣ်ယွၤတသ့ဘၣ်. ကစၢ်ယွၤမ့ၢ်တၢ်စီတၢ်ဆှံန့ၣ် နလဲၤထံၣ်အီၤတသ့ဘၣ်. စီၤမိၤၡ့နၢ်ပၢၢ်ဝဲဒၣ် မ့ၢ်ထံၣ်ကစၢ်ယွၤန့ၣ်ကသံလီၤ. ဘၣ်ဆၣ်ဖဲအထံၣ်ကစၢ်ယွၤတသံဒီးသ့ၣ်ညါဝဲဒၣ် တၢ်လၢကစၢ်ယွၤန့ၣ်မ့ၢ်ကစၢ်လၢပဘၣ်ထံၣ်အီၤထီဘိတထံၣ်ဃီန့ၣ်လီၤ. အဃိသတးန့ၣ် တညီအံၤပဖးလံာ်စီဆှံ ပဘါယွၤ ပအိၣ်လၢကစၢ်ယွၤအမဲာ်ညါအံၤ တၢ်အရ့ဒိၣ်ကတၢၢ်လၢတဂီၤညါအံၤန့ၣ်မ့ၢ်ဒၣ် ကစၢ်ယွၤကဘၣ်အိးထီၣ်န့ၢ် ပဝဲသ့ၣ်တဖၣ်ပမဲာ် ဒ်သိးပကထံၣ်ကစၢ်ယွၤန့ၣ်လီၤ. ပကကွၢ်ဝဲဒၣ်တၢ်အဒိဖိ, ပှၤတနီၤနီၤအိၣ်ဒီးကစၢ်ယွၤ, လဲၤဒီးကစၢ်ယွၤ, ဘၣ်ဆၣ်အဝဲသ့ၣ်အိၣ်ဒီးတၢ်ကိၢ်တၢ်ဂီၤန့ၣ်လီၤ. ဘၣ်မနုၤအဃိ ပဝဲသ့ၣ်တဖၣ်စ့ၢ်ကီး ပလီၤဂာ်ဒီးပှၤသ့ၣ်တဖၣ်အံၤလဲၣ်. ပကကွၢ်ဒၣ်ဖဲလံာ်လူၤကၣ်အဆၢဒိၣ် 24 အဆၢဖိ 13 န့ၣ်, ဖဲကစၢ်ခရံာ်စူးကွံာ်, ကစၢ်ခရံာ်စူးကွံာ်အသးလၢပဝဲသ့ၣ်တဖၣ်ပဂီၢ်, တူၢ်သံသးလၢပဂီၢ်ဝံၤ သၢသီပှဲၤထီၣ်န့ၣ်, တၢ်ကစီၣ်ဟူထီၣ်အမျိုးမျိုးလီၤ. တနီၤနီၤဂဲၤဆၢထၢၣ်က့ၤလံ, တနီၤနီၤဒ်တၢ်မနုၤလဲၣ်, အဝဲသ့ၣ်တဖၣ်အသးဒ့ဒီဝဲဒၣ်, ဒီးအပျဲၢ်အဘီၣ်ကဒဲကဒဲဒၣ်လဲာ်, အတၢ်နာ်သ့ၣ်တဖၣ်ဒ့ဒီဝဲဒၣ်န့ၣ်လီၤ. ဖဲန့ၣ်ပကထံၣ်ဘၣ်ဒၣ်အပျဲၢ်အိၣ်ခံဂၤ လၢအလဲၤတၢ်လၢအ့မၤအူအကျဲန့ၣ်လီၤ. ပကထံၣ်ဘၣ်ဖဲလူၤကၣ် 24 အဆၢဖိ 13, ပှၤခံဂၤလဲၤတၢ်ဆူသဝီတဖျၢၣ် လၢအမံၤမ့ၢ်အ့မၤအူဒီးယံၤဝဲဒီးယရူၤၡလ့ၣ် 60 စတၤဒံအူ, လၢခ့ခါကျိာ်န့ၣ်တဲဒၣ် ယံၤ 7 မံလး လၢအဝဲသ့ၣ်လဲၤသကိးတၢ်န့ၣ်လီၤ. အဃိပကထံၣ်ဘၣ်ဝဲဒၣ် လၢအဝဲသ့ၣ်အတၢ်လဲၤတဘျီအံၤန့ၣ် တဲဒၣ်ကစၢ်ခရံာ်အဂ့ၢ်လီၤ. တဲဒၣ်အဝဲန့ၣ်ကတိၤသကိးတၢ်, အဝဲသ့ၣ်တဲဒၣ်ကစၢ်ခရံာ်လီၤ. ဒီးကစၢ်ခရံာ်န့ၣ် ဟဲလၢအဝဲသ့ၣ်အသိးကျါဒီးသံကွၢ်အီၤ မ့ၢ်သုတဲတၢ်မနုၤအဂ့ၢ်လဲၣ်. ကွၢ်ဝဲဒၣ်ကစၢ်ခရံာ် တဲဝဲဒၣ်, မ့တမ့ၢ်ဒၣ်ပှၤတမှံၤလၢ်သၢ, တနံၤညါအံၤမ့ၢ် ကစၢ်ခရံာ် အဝဲဒၣ်ကဂဲၤဆၢထၢၣ်က့ၤန့ၣ် ပှၤတနီၤတဲဝဲဒၣ်တမ့ၢ်ဘၣ်, ဒီးတနီၤနီၤဒ်စဲဃဲၤလီၤ. တၢ်ပှၤသံဂဲၤဆၢထၢၣ်ဖုမါတအိၣ်နီတဘျီန့ၣ်, အဃိပကထံၣ်ဘၣ်ဝဲဒၣ် လၢအဝဲသ့ၣ်ကတိၤသကိးတၢ်ဖဲန့ၣ်အခါန့ၣ်, လဲၤသကိးတၢ်ဒီးကစၢ်ခရံာ် 7 မံလးညါ, ဘၣ်ဆၣ်တသ့ၣ်ညါကစၢ်ခရံာ်, ကတိၤသကိးတၢ်ဒီးကစၢ်ခရံာ်လီၤ. ဘၣ်ဆၣ်အမဲာ်တအိးထီၣ်သး, ဒီးလံာ်စီဆှံတဲဒ်လဲၣ်, တၢ်တြီဃာ်အမဲာ်ဒ်သိးအသုတသ့ၣ်ညါအီၤတဂ့ၤလီၤ. တနံၤညါအံၤ တၢ်တြီဃာ်ပမဲာ်အိၣ်တမံၤမံၤဧါ, လၢပဘူၣ်ထီၣ်ဘါထီၣ်ကစၢ်ယွၤ, မ့မ့ၢ်ဒ်န့ၣ်ဒီး အဝဲသ့ၣ်လဲၤတၢ်လၢတၢ်သူၣ်အုးသးအုးအပူၤ, လဲၤတၢ်လၢတၢ်ဆိကမိၣ်ဆိကမးအပူၤလီၤ. ဘၣ်ဆၣ်ကစၢ်ယွၤတဘၣ်အသးလၢတၢ်တြီဃာ်နမဲာ်မုၢ်, လဲၤတုၤလၢဟံၣ်တတီၤ ဟံၣ်တဖျၢၣ်ပူၤဟါခီလီၤန့ၣ်, အဝဲသ့ၣ်တဖၣ်ကွဲမုာ်ဝဲဒၣ်ကစၢ်ခရံာ် ဖဲကီၢ်ဒၣ်မး ကစၢ်ခရံာ်ဆိၣ်ဂ့ၤတၢ်အီၤဘါထုကဖၣ်န့ၣ်, သ့ၣ်ညါဝဲဒၣ်လၢ ကစၢ်ခရံာ်လဲၤသကိးတၢ်ဒီးအီၤလီၤ. အဃိန့ၣ်တနံၤညါအံၤလိၣ်ဝဲဒၣ် ကစၢ်ကဘၣ်အိးထီၣ်န့ၢ်ပမဲာ်န့ၣ်လီၤ. ပကကွၢ်ကဒီးဖဲ တၢ်မၤလိ 21, ပှၤတနီၤနီၤအိၣ်ဝဲဒၣ် ဒီးမၤကစၢ်ယွၤအတၢ်မၤယဲၢ်သါန့ၣ်, ပထံၣ်ဘၣ်လၢအဝဲသ့ၣ်တဖၣ် အိၣ်ဒီးတၢ်ပျံၤတၢ်ဖုးန့ၣ်လီၤ. အိၣ်ဒီးတၢ်ပျံၤတၢ်ဖုးလီၤ. အခဲအံၤ ပအိၣ်လၢဒီပုၢ်ဝဲၢ်လၢအိၣ်လၢလၢၢ်ဒိၣ်သ့ၣ်တဖၣ်, တဲဝဲဒၣ်အခဲအံၤမး ပတၢ်အိၣ်မူန့ၣ်လီၤဂာ်ဒီး ဘၣ်ဒ့ၣ်တၢ်သးဝံၣ် တဲဖဲလဲၣ်တုၤလဲၣ်တဲ, မၤမၤမ့မ့ၢ်ညါညါတုၤဒၣ်, ကိးတယၢ်ထဲအါဂ့ၤ မ့ၢ်အိၣ်ထဲအိၣ် 4 သီလံ. အဃိသတးဒီး မ့ၢ်တဲတၢ်ကီလီၤ, ဒီးမၤတဘၣ်ဘၣ် ယတဲလဲၤပှ့ၤကၢ်စိၣ်လၤသၢ အဃိသတးန့ၣ် မ့ၢ်တၢ်ကီတၢ်ခဲလီၤ. အဃိန့ၣ် ပကထံၣ်ဘၣ်ဝဲဒၣ် တၢ်ပမၤတၢ်သးခုကစီၣ်စ့ၢ်ကီး ပအိၣ်ဒီး တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အိၣ်ဝဲဒၣ်သ့လီၤ. ပကကွၢ်ဖဲခံစီၤပၤအဆၢဒိၣ် 6 ဖဲန့ၣ်, ပကထံၣ်ဘၣ်ဝဲဒၣ် ခံစီၤပၤအဆၢဒိၣ် 6 ဖဲန့ၣ်, ပကထံၣ်ဘၣ်ဒၣ် ဝံအၤလံၡါအပျဲၢ်တဂၤ, ဖဲပှၤစူၤရံသုးမုၢ်ဟဲကဝီၤဃာ်ဝဲဒၣ်ဝ့ၢ်ဒိသး, ဝ့ၢ်ဒိသးန့ၣ်မးတဒိၣ်န့ၣ်, အဝဲသ့ၣ်ထံၣ်ဝဲဒၣ် ဒီးဟဲပျံၤတၢ်ဟဲက့ၤဃ့ၢ်ဝဲဒၣ်လၢအကစၢ်အိၣ်, ဟဲက့ၤတဲဝဲဒၣ်တမ့ၢ်ဘၣ်ကစၢ်ဧၢ, အခဲတၢ်ပျံၤတၢ်ဖုးလီၤဘၣ်ပှၤလံ, စူၤရံသုး ဟဲကဝီၤဃာ်ဝဲဒၣ်ဝ့ၢ်ဒိသးလီၤ. ဖဲန့ၣ်ပကထံၣ်ဘၣ်ဖဲဆၢဖိ 17 န့ၣ်, ဒီးစီၤအၤလံၡါဘါထုကဖၣ်တၢ် ဒီးစံးဝဲဒၣ် ယွၤဧၢ, အိးထီၣ်အမဲာ် ဒ်သိးအကထံၣ်တၢ်တက့ၢ်. တနံၤညါအံၤ ကစၢ်ယွၤကဘၣ်အိးထီၣ်န့ၢ်ပမဲာ်, မ့တမ့ၢ်ဒ်ပကအိၣ်ဒီးတၢ်ဘၣ်ယိၣ်ဘၣ်ဘီလီၤ. ဒီးကွၢ်ကွၢ်, ကစၢၢ်ကလိပှဲၤဝဲဒီး ကသ့ၣ်မ့ၣ်အူဒီးလ့ၣ်ကဟၣ်မ့ၣ်အူအိၣ်ဝးတရံးစီၤအၤလံၡါန့ၣ်လီၤ. ယွၤအကလူး သူၣ်ဒဲဝးတရံးပှၤလၢအပျံၤအီၤလီၤ. အဃိန့ၣ် တနံၤညါအံၤ တမ့ၢ်တၢ်အၢတၢ်သီပၢပှၤဘၣ်. မ့မ့ၢ်လံာ်စီဆှံသိၣ်လိပှၤ This is the day that the Lord has made. ကစၢ်ယွၤတ့ဝဲဒၣ်မုၢ်တနံၤန့ၣ်လီၤ. တမ့ၢ်ပအိၣ်လၢခူန့ၢ်သက္ကရာဇ်အပူၤဘၣ်, ပအိၣ်လၢခရံာ်န့ၢ်သက္ကရာဇ်အပူၤန့ၣ်လီၤ. ပတအိၣ်လၢ calendar အပူၤဘၣ်, ပအိၣ်လၢ standing on the promise အပူၤန့ၣ်လီၤ. ဆၢထၢၣ်လၢယွၤအတၢ်အၢၣ်လီၤ အဂ့ၢ်ဒ်လဲၣ်, လံာ်စီဆှံသိၣ်လိဒၣ်ပှၤ အဘျုးအဖှိၣ်အသီ ကတဲာ်ကတီၤသးကိးဂၤဒဲး, တၢ်လၢတၢ်သီန့ၣ် ပတထံၣ်ဘူးဘၣ်တမ့ၢ် လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ဒ်ထါစံးထီၣ်ပတြၢၤ 119 လံာ်စီဆှံသိၣ်လိပဝဲသ့ၣ်တဖၣ် တၢ်အိးထီၣ်, ကစၢ်ယွၤအိးထီၣ်န့ၢ်ဝဲဒၣ် ပှၤကွဲးထါအံၤအမဲာ်, ဒီးအဝဲဒၣ်သိၣ်လိပဝဲသ့ၣ်တဖၣ် လၢတၢ်ဂ့ၢ်နွံထံၣ် လၢပမ့ၢ်ကွၢ်သကိးအီၤ ပကထံၣ်ဝဲဒၣ် တၢ်ဂ့ၢ်တၢတထံၣ် အဝဲဒၣ် လၢကစၢ်ယွၤအိးထီၣ်အမဲာ်န့ၣ် ပကထံၣ်ဘၣ်ဝဲဒၣ် ဖဲ 119 အဆၢဖိ 12 န့ၣ်တဲလဲၣ်, ယွၤဧၢ, မ်နဘၣ်တၢ်စံးထီၣ်ပတြၢၤနၤတက့ၢ်, သိၣ်လိယၤလၢနလုၢ်နလၤန့ၣ်တက့ၢ်. တနံၤညါအံၤ တၢ်စံးထီၣ်ပတြၢၤယွၤ မ့ၢ်ဝဲဒၣ်တၢ်တခါလၢကစၢ်ယွၤအိးထီၣ်န့ၢ်ပဝဲသ့ၣ်တဖၣ်ပမဲာ်လၢပကစံးထီၣ်ပတြၢၤ အအံၤမ့ၢ်ကစၢ်ယွၤအလုၢ်အလၢ်န့ၣ်လီၤ. ခံထံၣ်တထံၣ်န့ၣ် 119 အဆၢဖိ 19 န့ၣ်, ယမ့ၢ်ပှၤတမှံၤလၢဟီၣ်ခိၣ်ချၢလီၤ. သုတပာ်ခူသူၣ်နတၢ်မၤလိာ်လၢယမဲာ်ညါတဂ့ၤ. ဟီၣ်ခိၣ်အံၤမ့ၢ်တစိၢ်တပနၢ်လီၤဘၣ်ဆၣ် ပျဲလဲၤယၤလၢနကလုၢ်ကထါအဂီၢ် အိးထီၣ်ယမဲာ်န့ၣ်တက့ၢ်. သၢထံၣ်တထံၣ် 119 အဆၢဖိ 27 န့ၣ် တဲဝဲဒ်လဲၣ်, ဒုးနၢ်ပၢၢ်ယၤလၢနတၢ်မၤလိာ်အကျဲတက့ၢ်, ဒီးယကဆိကမိၣ်တၢ်လၢနတၢ်လီၤလးအဂ့ၢ်လီၤ. တနံၤအံၤပဝဲပဆိကမိၣ်ထဲ ပကဘၣ်မၤတၢ်မနုၤလဲၣ်လီၤ. ဘၣ်ဆၣ် တုၤယွၤအိးထီၣ်နမဲာ်ယမဲာ်လံန့ၣ် ပကဆိကမိၣ်ဝဲဒၣ်ကစၢ်ယွၤအတၢ်တိာ်လၢပဝဲသ့ၣ်တဖၣ် ပကဘၣ်မၤဒ်လဲၣ်န့ၣ်လီၤ. လွံၢ်ထံၣ်တထံၣ်န့ၣ် 119 အဆၢဖိ 36, ဘိးဃာ်ယသးဆူတၢ်သးကွံတဂ့ၤ, မ့ၢ်ဆူနတၢ်အုၣ်နသးတဖၣ်တက့ၢ်. တနံၤညါအံၤ တၢ်သးကွံအဂီၢ်ဒုးတဘၣ်အိးထီၣ်န့ၢ်ယကျဲတဂ့ၤ, မ့မ့ၢ်တခီ အိးထီၣ်န့ၢ်ယမဲာ်လၢယကအုၣ်သးလၢတၢ်မၤအသးန့ၣ် အဝဲဒၣ်ဃ့ဝဲဒၣ်ဒီးတနံၤညါအံၤစ့ၢ်ကီး ပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. လၢခံတခါ 119 အဆၢဖိ 88 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်, ပကထံၣ်ဘၣ်ဝဲဒၣ်ဖဲန့ၣ်, မၤမူထီၣ်က့ၤယၤ ဒ်နဘျုးနဖှိၣ်အသိး, ဒီးယကတိၢ်န့ၢ်ဖံးဃာ်နထးခိၣ်တၢ်အုၣ်အသးတဖၣ်န့ၣ်လီၤ. မၤမူထီၣ်ယၤ, တမ့ၢ်မၤလီၤဘှံးယၤ, မၤမူထီၣ်က့ၤယၤ, မ့ၢ်မဟါကတနံၤဒီးတနံၤညါအံၤ မ့ၢ်ယဂ့ၤထီၣ်တစဲးဖိဧါ. တနံၤညါအံၤ မ့ၢ်ယကမူအဂ့ၤကတၢၢ် လၢကစၢ်ယွၤအတၢ်ပာ်မူယၤ လၢယကတိၢ်န့ၢ်ဖံးဃာ်အတၢ်မၤလိာ်လီၤ. လၢခံတထံၣ်န့ၣ် 119 အဆၢဖိ 133 န့ၣ် တဲဝဲဒၣ်ဒ်လဲၣ်, ဒုးထွဲယခီၣ် လၢနကလုၢ်ကထါအပူၤတက့ၢ်, ဒီးမ်တၢ်အၢတၢ်သီအသုတပၢယၤနီတမံၤတဂ့ၤ. ခီၣ်ခးတၢ်ထွဲ မ့ၢ်တၢ်လၢအရ့ဒိၣ်ဝဲဒၣ်လၢကစၢ်ယွၤကအိးထီၣ်န့ၢ်ပမဲာ် လၢတၢ်အၢသုတပၢပှၤဒီးပသုတထွဲဘၣ်တၢ်အၢခံတဂ့ၤ. လၢခံကတၢၢ် နွံထံၣ်တထံၣ်န့ၣ် 119 အဆၢဖိ 176 န့ၣ်တဲလဲၣ်, ယဟးဖျိးကျဲဒ်သိးလၢအဟါမၢ်တဒုအသိးလီၤ. ဃုန့ၢ်နခ့နပှၤတက့ၢ်. အဝဲသ့ၣ်ပာ်လီၤဝဲဒၣ်ကစၢ်ယွၤလၢအမဲာ်ညါ, အဂ့ၢ်ဒ်လဲၣ် ပမ့ၢ်ပှၤဟီၣ်ခိၣ်ဖိအဃိသတးန့ၣ် ပဟးဖျိးဝဲဒၣ်သ့, ပလဲၤကပာ်သးပ့ၤနီၣ်ကစၢ်ယွၤသ့လီၤ. ဘၣ်ဆၣ်ကစၢ်ဧၢ, မ့မ့ၢ်ဆၢကတီၢ်ဒ်န့ၣ် ဃုယၤ, ဃုယၤ, ဒ်သိးယကထံၣ်ဝဲဒၣ်ကစၢ်အတၢ်ဃုယၤ, ဒီးယသုတသးပ့ၤနီၣ်နတၢ်မၤလိာ်တဖၣ်တဂ့ၤန့ၣ်, တနံၤညါအံၤပှၤကွဲးထါဝဲဒၣ် ပျဲဝဲဒၣ်ကစၢ်ယွၤအိးထီၣ်န့ၢ်အမဲာ် လၢတၢ်လဲၤတၢ်လၢကစၢ်ယွၤအတၢ်မ့ၢ်တၢ်နွံထံၣ်အဃိန့ၣ်, ပဝဲလၢအိၣ်လၢကစၢ်အမဲာ်ညါ ဒီးပာ်လီၤကစၢ်လၢပမဲာ်ညါတထံၣ်ဃီ, ဒီးဒ်ကစၢ်အကလုၢ်ကထါစံးဝဲဒၣ်, ယအဲၣ်ပှၤလၢအဲၣ်ယၤ ပှၤလၢဃုယၤဂီၤဂီၤကထံၣ်န့ၢ်ယၤအသိးန့ၣ်, ကစၢ်ယွၤအိးထီၣ်န့ၢ်ပမဲာ်လံ, လၢပဝဲသ့ၣ်တဖၣ်ပကထံၣ်ဘၣ်ဝဲဒၣ် အတၢ်အၢၣ်လီၤအီလီၤတီလၢပှၤလၢအနာ်အီၤ, အဒိၣ်ကတၢၢ်ကစၢ်ယွၤကဘၣ်အိးထီၣ်န့ၢ်ပမဲာ်, လၢတနံၤညါအံၤ ပကထံၣ်ယွၤအတၢ်မၤတၢ်လီၤန့ၣ် မ့ၢ်ကစၢ်အကလုၢ်ကထါလီၤ. မ်ယွၤဆိၣ်ဂ့ၤက့ၤ ကစၢ်အကလုၢ်ကထါလၢသီၣ်ထီၣ် လၢအိၣ်ဒီးတၢ်မ့ၢ်တၢ်တီအံၤ, ကလီၤဘၣ်လၢပဝဲသ့ၣ်ပသူၣ်ပသးဒီးအိးထီၣ်န့ၢ်ပမဲာ် လၢပကလဲၤသကိးတၢ်လၢယွၤအလၤကပီၤကိးဂၤဒဲးတက့ၢ်. တၢ်ဘျုးလီၤ.